လၢခၢၣ်ပယၢ် ဘင်္ဂလားဒေ့ရှ် ခၢၣ်စး စဒုးစခးအတီၢ် ဘင်္ဂလားဒေ့ရှ်ထံခၢၣ် ကီၢ်ပစးလၢဝါအါ လ့အီၣ်ဒုးအသးမွဲ သုးခီစၢၣ်သုးခိၣ် ခၢၣ်စးသုးအဖုၣ်သယီၤ သုးခီစၢၣ်နီၢ်ကကိၣ်ထဲဝဲအဂၤ ဃုာ်ဒီးမၤစၢၤအတီၢ် ဘင်္ဂလားဒေ့ရှ်ထံယဲၢ်ခၢၣ်ခၢၣ်ဒိၣ် ဒေါက်တာ ဟါစၢ်မၤမိၣ် လါဖ့ၤဘြူၤအ့ရံ 5 သၢနၤအိၣ်ဃုာ်ဒီးမၤ လံာ်စပြၢဘၢ ချဲပျၢမုၢ်ဖၢ လီၤဝံၤနီၣ်လီၤ. လါဖ့ၤဘြူၤအ့ရံ 6 သၢလဂီၢ်နီၣ် သုးခီစၢၣ်ပူၤအဂၤ 130 ဘျဲၣ် စးထီၣ်စဲးဖၢထၢၣ်လၢဘင်္ဂလားဒေ့ရှ်နီၣ်အတီၢ် 2 သၢလီၤနီၣ် သုးခီစၢၣ်အီၤ 229 ဂၤနီၣ်အဂၤ ဘင်္ဂလားဒေ့ရှ်ခိၣ်ခၢၣ်စးသုးသံ ဘိးဘၣ်တ့ၢ်အထါဝံၤနီၣ်လီၤ. စဲးဖၢလၢနနၢနီၣ် ဘၣ်ထဲးဘၣ်နဲၣ်ထါဝံၤအတီၢ် ဘၣ်သိၣ်ထဲလိာ် ကီၢ်ပစးစစဂ့ၤနီၣ်အတီၢ် ဟးစၢ်လီၤဝံၤနီၣ်လီၤ. ခၢၣ်ပယၢ်သုးသံဒဲး ဆိကျိလိာ်သးအီၤဒ်လီၤ. အဝဲသ့ၣ်ထံယဲၢ်ခၢၣ်ဂဲၤနံၤဂၤလၢဂၤခၢၣ်ဒိၣ်နီၣ် အီၤလၢခၢၣ်ပယၢ်ဘၢ ဘင်္ဂလားဒေ့ရှ်သၢခွါဒဲး တၢ်ဃိၣ်လၢသးဂီၤ အဝဲသ့ၣ်ခၢၣ်စးသုးလၢဖးယီၤ ကကိၣ်ထဲဝံၤနီၣ် လီၤစၢ်အဂၤ ဟးစၢ်လီၤစူလိာ် ပသုးစပြၢပူၤသံအီၤနီၣ်လီၤ. ခၢၣ်ပယၢ်ဘင်္ဂလားဒေ့ရှ်ခၢၣ်စး လၢခၢၣ်စုခၢၣ်ဒီး မီဒီဝ့ၢ်ဖၢ သုးခီစၢၣ်ဒဲး လၢခၢၣ်သုးမုၢ်အ့အ့သံအကျါ စဒုးခးစီလၢအထီၣ် သုးခီစၢၣ်ပူၤအဂၤ 60 ဘျဲၣ် ခၢၣ်စုခၢၣ်စးဂီၤ လ့စဲးဖၢထၢၣ်လၢ ဘင်္ဂလားဒေ့ရှ်နီၣ်အတီၢ် AA ဘိးဘၣ်တ့ၢ်အထါစပြၢနီၣ်လီၤ. ဘၣ်စဲးခၢၣ်စးစၢ်အဂၤဖၢယီၤနီၣ် ဘင်္ဂလားဒေ့ရှ်ဒဲး ခၢၣ်ပယၢ်စီၤမၢသံနီၣ် ကဂၤစၢ်ဘိယီၤဒဲးနီၣ်လီၤ. ခၢၣ်ထံခၢၣ်စးပူၤလၢဖးယီၤ သုးခီစၢၣ်နီၣ် ကကိၣ်စၢ်လၢကဘၢယူၤဂၤချံဂၤနီၣ် အဝဲသ့ၣ် ကိးထၢၣ်ဘိယီၤဒဲးလီၤအဂၤ လီၤဒဲးနီၣ်လီၤ. လၢခၢၣ်ပယၢ်ဘၢ ခၢၣ်စးသုးသံကကဲနုာ်လၢ်လၢဘင်္ဂလားဒေ့ရှ်ယီၤ ကဂဲၤအါနံၣ်အယီၤဒဲးအတီၢ် ဘင်္ဂလားဒေ့ရှ်အသိး ဘၣ်စဲးအဂၤဖၢလၢဖးယီၤ ကမၤပျၢဝံၤနီၣ်အဂၤ အဝ့ၢ်လီၤထါဒဲးနီၣ်လီၤ. အဖီခိၣ်လါစနဝါရီ 17 သၢနၤအိၣ် ခၢၣ်ပယၢ် India ခၢၣ်စးမွဲ ခၢၣ်စုခၢၣ်ဒီး ပလဲဝၢ်ဖၢ စဒုးစယၤအတီၢ် India ထံခၢၣ် မံစိရၣ်စုခၢၣ်ဒီးဖၢ ခၢၣ်ထံနုာ်လၢခၢၣ်ပယၢ်သုးပူၤအီၤ 278 ဂၤနီၣ်အဂၤ လၢ India စပြၢစမါလၢအသံ ဘိးဘၣ်တ့ၢ်အထါအတီၢ် ပသ့ၣ်ညါဘၣ်နီၣ်လီၤ.